တဖၣ်န့ၣ်လီၤ. အိၣ်ဝဲလၢပဝဲနးနးယၤယၤ ပဘၣ်ဟ့ၣ်ဂံၢ်ဘါသးဆီၣ်ထွဲလိာ်သး တၢ်လၢတၢ်တဂ့ၤတၢ်တဘၣ်ဘၣ်, တၢ်အၢတၢ်သီန့ၣ် ပလီၢ်ကီန့ၢ်အီၤတသ့ဘၣ်. ပကဒုးကဲထီၣ်လၢပချံပသၣ်န့ၣ် တမ့ၢ်တၢ်လၢအဂ့ၤဘၣ်. ပကဘၣ်သ့ၣ်ညါအီၤတၢ်သ့ၣ်တဖၣ်န့ၣ် ပှၤဘၣ်သနီၤနီၤဖးပဲာ်ဖးဝဲ မီၤဆံၣ်သူးန့ၣ် တသ့ၣ်ညါဝဲဘၣ် တဲဝဲတၢ်ဂ့ၢ်ကကဲထီၣ်အသး, မ့ၢ်ဧါ, တၢ်ကမၤသးလၢခံကတၢၢ်ဒ်လဲၣ် သ့ၣ်ညါဝဲလံတက့ၢ်လီၤ. မီၤဆံၣ်သူးန့ၣ် အမၤတၢ်အၢတၢ်သီအံၤ အနံၣ်တဖၣ်အနံၣ် လၢ 1994 နံၣ်လံ အဝဲစးထီၣ်ခိၣ်အဘီတၢ်မၤန့ၣ် အပၣ်ဃုာ်လၢပှၤကျါလံနီၤ. ဒုးအဝဲကဒုးအိၣ်ထီၣ်ကဒုးလီၤဖးက့ၤတၢ်န့ၣ် ဘၣ်ဃးလၢဖဲ2010န့ၣ် အဝဲဒုးကဲထီၣ်က့ၤ BGF နီၤ တၢ်ဂ့ၢ် လၢလဲၤမၤသကိးတၢ်တဒုၣ်ဒါခါ လဲၤထီၣ်တၢ်မၤလိလၢပယီၤစုပူၤန့ၣ်နီၤ, လဲၤထီၣ်သ့ဒါလၢတၢ်မၤလိမတၤလဲၤမတၤလဲၤ သုကဘၣ်သ့ၣ်ညါလီၤကၠီကၠီနီၤ. တၢ်လၢပကြၢးပာ်ဖျါအီၤဒီး ဘၣ်ပာ်ဖျါလီၤတၢ်သ့ၣ်တဖၣ်န့ၣ်နီၤ. တၢ်ကမၤသးဒီးအီၤန့ၣ် အသ့ၣ်ညါဝဲ အသ့ၣ်ညါသုဆိကမိၣ်ဝဲ ဖဲ2010န့ၣ် အဝဲစးထီၣ်ကဲထီၣ် BGF လဲၤထီၣ်တၢ်မၤလံမၤဒိဒီးဟဲက့ၤ ဖဲတၢ်တီၢ်ပူၤနီၤ, တုၤလၢ2025န့ၣ် ဖဲ24ပူၤကွံာ်န့ၣ် 23န့ၣ် ပှၤတဲညါနီၤ မၤလၢတဂ့ၤ မၤလၢတဂ့ၤ တၢ်တဖၣ်န့ၣ် ဘၣ်လီၤတသ့ၣ်ညါဝဲ သ့ၣ်ညါဝဲဒီဒူၣ်လီၤ. တပတုာ်ဝဲဘၣ်ဆဲးမၤမးဆဲးမၤလီၤ. အဝဲလဲၤဝဲကျဲတဘိန့ၣ်လီၤ အဝဲလဲၤဝဲတၢ်အၢတၢ်သီကျဲလီၤ ပှၤသ့ၣ်တဖၣ်န့ၣ် မ့ၢ်ပှၤအၢပှၤသီလီၤ. ဝဲတမ့ၢ်ပတကိးဘၣ် ပတဲသုလီၤ ဝဲပတတူၢ်လိာ်ဘၣ်. ဖုသုးက့ဃုဒုတတူၢ်လိာ်ဘၣ် သ့စ့စ့လီၤ. ပှၤမ့ၢ်ကိးဝဲလၢရူကိးအီၤ တၢ်ကီကီတဘၣ် ပကဖျ့စ့ ပတတူၢ်လိာ်ဘၣ်အဝဲ လၢယအိၣ်ဒီးယဲယတတူၢ်လိာ်ဘၣ်. ပှၤအိၣ်ဖျူဒီးပှၤကတူၢ်လိာ်ကဝီၤလၢယဲဒုးယတတူၢ်လိာ်ဘၣ်. တၢ်တခါလၢတၢ်တဂ့ၤဘၣ်ဒုး နလဲၤတူၢ်လိာ်နကမၤယါလဲၣ်. တၢ်ချံတၢ်သၣ်လၢတဂ့ၤဘၣ်န့ၣ် နဘၣ်ဆူးထီၣ်ကွံာ်လၢမ့ၣ်အူလီၤ မ့ၢ်ဧါ. လၢရၤမ့ၣ်အူပူၤန့ၣ် သုထံၣ်ဧါ သုကွၢ်လီၤဝဲ ပှၤလၢဟ့ၣ်တၢ်ကစီၣ်သ့ၣ်တဖၣ်ညါက့ၤ ပှၤတဂၤလၢကဘၣ်လဲၤဝဲကျဲဒ်န့ၣ် ကဘၣ်လဲၤဝဲကျဲဒ်န့ၣ်လီၤ နအုၣ်က့ၤခီၣ်က့ၤအီၤတသ့ဘၣ်. သုကဘၣ်သ့ၣ်ညါအီၤ. ပၢ်ဝံသးစူၤသ့ၣ် ပတဲဒၣ်ဒီး သုမၤယါအံၤပျီဘၣ် လဲၤဒုးလံဖဲလဲၣ်သုတၢ်ခါအံၤ ပှၤဖးဆိညါနၤသုတၢ် ဒ်လဲၣ်ဒ်လဲၣ် ပကစဲး ပကတဲဒီးပတဲလီၤ အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် မ့ၢ်တၢ်လၢကီလီၤ. ထဲန့ၣ်တကးဘၣ်ဒီး ပၣ်ဃုာ်ဝဲဒီး KNU, KNLA ဒီး KNDO ခဲလၢာ်ဖီၣ်လီၤကိးစုလီၤပှၤတဖၣ်န့ၣ် ဘၣ်ဆၣ်သနာ်က့န့ၣ် မီၤဆ့ၣ်သူန့ၣ် တုၤလၢကတၢၢ်န့ၣ် ဖျါထီၣ်ခဲလၢာ်လီၤတၢ်ဂ့ၢ်ဘၣ်န့ၣ် KNU ဧါ KNLA ဧါ မ့ၢ် KNDO ဧါ BKBA ဧါ ဘ့ၣ်ကဘၣ်ဃုာ်ခဲလၢာ်လီၤ. ပှၤလၢမၤတကိးအပူၤနီတဂၤဘၣ်. တၢ်တဖၣ်န့ၣ် ပထံၣ်ပသ့ၣ်ညါဃာ်လၢာ်လံပဝဲ သုနၤယၤန့ၣ် အတပူၤဘၣ် သုခိးကွၢ် ပူၤတသ့ဘၣ်. တၢ်လၢတၢ်အၢန့ၣ် တၢ်အၢလီၤ တၢ်လၢတၢ်ဂ့ၤန့ၣ် တၢ်ဂ့ၤလီၤ. တၢ်ကဘၣ်စံၣ်ညီၣ်အီၤဒီး တၢ်ကဘၣ်စံၣ်ညီၣ်အီၤလီၤလၢအကျဲဒီးအကျဲန့ၣ် ကလဲၤဝဲလီၤ မ့ၢ်ဧါ. မတၤတဂၤလဲၤအုၣ်က့ၤခီၣ်က့ၤအီၤသ့တဂၤ, မတၤတဂၤလဲၤအုၣ်က့ၤခီၣ်က့ၤအီၤန့ၣ်တဂၤ. ပထံရူၢ်ကီၢ်သဲးအံၤ တၢ်ဘၣ်ဂ့ၤဂီၤ တၢ်တ့ၢ်မုၢ်တ့ၢ်တၢ်န့ၣ် မ့ၢ်တၢ်မုၢ်ကျၢၢ်အဝဲန့ၣ်လီၤ. တမ့ၢ်ကျဲနီတဘိဘိဘၣ်. ပမ့ၢ်ကွၢ်မုၢ်နံၤမုၢ်သီလၢပလဲၤခီဖျိဝံၤ ဖဲပာ်အူကံကၠိန့ၣ် ညါပာ်အူကံဒုးဝဲပတချုးန့ၢ်ဘၣ်, ချုးန့ၢ်တဝၢ်ဘၣ်ဘၣ်ဒီး ချုးန့ၢ်ဘၣ်. ပချုးန့ၢ်က့ၤဖဲဖုဘိၣ်မၠးကၠိလီၤလီၤတံၢ်လီၤဆဲးလၢပသ့ၣ်ညါတၢ်မူးမူးနီၢ်နီၢ်ဒီး ဖုဘိၣ်မၠးတၢ်အိၣ်သးဆီတဆီဒီး ပသ့ၣ်ညါဒီဒူၣ်ဒီထၢ ဘၣ်ဆၣ်သနာ်က့ အအၢအိၣ်, မ့ၢ်ဧါ, အဂ့ၤအိၣ်, ဘၣ်ဆၣ်သနာ်က့န့ၣ် အဂ့ၤအါအအၢစှၤမးတၢ်ခဲလၢာ်န့ၣ်, အဃိန့ၣ် အဝဲတၢ်လဲၤကျဲန့ၣ်အဂ့ၤလီၤ. တၢ်ပကဲထီၣ်ပှၤကညီအံၤ ပကဘၣ်အိၣ်ဒီးတၢ်သရူးတၢ်ကမၣ်လီၤ. ပတပူၤဖျဲးဘၣ်ဒီးတၢ်ကမၣ်သ့ၣ်တဖၣ်န့ၣ်, ဘၣ်ဆၣ်သနာ်က့န့ၣ် ပကဘၣ်အိၣ်ဒီးတၢ်ပီၢ်ယၢ်, ပကဘၣ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးနီၤ, ယွၤကလုၢ်ကထါတဲဘၣ်ပှၤ, အဝဲန့ၣ် ပကဘၣ်သ့ၣ်ညါအီၤတၢ်ဂ့ၢ်ခါန့ၣ် အမူးတံၢ်လီၤ. သုမ့ၢ်တသ့ၣ်ညါဘၣ်န့ၣ် သုလဲၤဖဲလဲၣ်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 န့ၣ်, သုတၢ်အိၣ်မူတထီဘၣ် သုယိၤတထီဘၣ် ပတဲ, ပကဘၣ်သ့ၣ်ညါအီၤ, သုတအိၣ်ဒီးတၢ်သူၣ်ဖှံသးညီက့ဘၣ်, သုတအိၣ်ဒီးတၢ်သူၣ်ခုသးခုက့ဘၣ်, ထီဘိန့ၣ် သုကအိၣ်ဒီးတၢ်သူၣ်အုးသးအုး, ထီဘိန့ၣ် သုကအိၣ်ဒီးတၢ်ဆိကမိၣ်ဆိကမး, လီၤတံၢ်လီၤဝဲန့ၣ် ပတဲယုာ်တၢ်န့ၣ် တၢ်မ့ၢ်ဒုးတၢ်အၢတၢ်သီဒုးပဟးဆံးအီၤတသ့ဘၣ်, ပကဘၣ်သဂၢၢ်အီၤဘၣ်ဆၣ်, ပမၤနၢၤအီၤမ့ၢ်န့ၢ်ဧါ တန့ၢ်ဧါန့ၣ် ဘၣ်ဃုကျဲလီၤမ့ၢ်ဧါ, ပမၤနၢၤအီၤမ့ၢ်တန့ၢ်ဘၣ်န့ၣ်, ပကဘၣ်အိၣ်က့ၤမနုၤ ပကဘၣ်အိၣ်က့ၤဒီးတၢ်ဆီၣ်လီၤသူၣ်ဆီၣ်လီၤသး, တၢ်ဃ့ပျၢ်လီၤသး တၢ်ကမၣ်ကဘၣ်အိၣ်ဝဲကျဲဝဲန့ၣ်လီၤလၢအကတၢၢ်န့ၣ် အဃိန့ၣ်မ့ၢ်တၢ်လၢအဂ့ၤလီၤ တၢ်သ့ၣ်တဖၣ်န့ၣ် ပကဘၣ်လူၤထွဲအီၤ, နသ့ၣ်ညါလံနတၢ်ကမၣ်အိၣ် နသ့ၣ်ညါလံ နမၤကမၣ်တၢ်လံ, နသ့ၣ်ညါလံတၢ်အၢတၢ်သီအိၣ်ဒီးနၤလံန့ၣ်, နတဒိးသန့ၤထီၣ်နသးဆူယွၤအအိၣ်ဘၣ်န့ၣ်, နကလဲၤမၤနၢၤတၢ်ကသ့လၢကျဲဒ်လဲၣ်. အဃိန့ၣ် မီၤဆံၣ်သူးန့ၣ်မ့ၢ်တၢ်ဒ်န့ၣ်လီၤ. ပှၤတနီၤနီၤန့ၣ် ဒုးအဲၣ်ဒိးဝဲ ကကဲထီၣ်ဒံး ပှၤလၢအဂ့ၤကမၤသကိးဒံးတၢ်ဒံးတခါတခါ, တၢ်ကစီၣ်န့ၣ် လီၤအိၣ်မးတဘ့ၣ်ခံဘ့ၣ်မးယကနၣ်, မၤသးဒီးကါကွဲးဝဲလိၣ်လိၣ်ပာ်လိၣ်လိၣ် ဒ်သိးခဲအံၤန့ၣ် ယိၤန့ၣ်အိၣ်ခံဒူၣ်, တၢ်ကစီၣ်လီၤသုထံၣ်လီၤ ယိၤန့ၣ် လၢကဘၣ်ဟံးဝဲအဂ့ၢ်အဝီန့ၣ်တုၤ လၢတဘၣ်ဟံးဘၣ်အဂ့ၢ်အဝီဘၣ်ဒူၣ် မ့ၢ်တၢ်ဒ်ပှၤလၢ တအဲၣ်ဒိးဟံးတၢ်ဂ့ၢ်တၢ်ဝီ မ့ၢ်ပှၤလၢအမၤသကိးတၢ်ဒီး လၢတၢ်အၢတၢ်သီလဲၣ် ပှၤတဖၣ်န့ၣ်ဘၣ်စံၣ်ညီၣ်ဃုာ်ခဲလၢာ်လီၤ. တၢ်ဂ့ၢ်န့ၣ်လၢအပူၤကွံာ်န့ၣ် ယတဲသၢ လၢအပူၤကွံာ်န့ၣ် လၢ 2018 န့ၣ် တဲမၤမ့ၢ်ဘၣ်ဘၣ်န့ၣ် ဘၣ်ခးဒီးယိၤခဲလၢာ်လီၤ တပှၢ်ပှၢ်န့ၣ် အလီၢ်မ့ၢ်အိၣ်န့ၣ်ဘၣ်ခးဘၣ်ခး အလီၢ်မ့ၢ်တအိၣ်ဘၣ်တဘၣ်ခးဘၣ်. ဝဲပတဲဒၣ်ပဖံစ့သ့လီၤ. ကိးမိၣ်သးကိးသးတဂၤလၢရူထီၣ်ထံကီၢ်ဖဲလဲၣ်တဘ့ၣ်လဲၣ် ယကလဲၤ ဆၢကတီၢ်ခဲခါခဲစဲးကပျၢ်အိၣ်ဒီဒူၣ် မ့ၢ်ကိးပှၤဟဲကၠိၣ်ပှၤသုမ့ၢ်ဧါ. တမ့ၢ်ပတၢ်ဂ့ၢ်ဒီးတၢ် ပှၤမ့ၢ်ဟဲကိးပှၤဘၣ်ဟဲကၠိၣ်ဘၣ်. ကျိအိၣ်ဂ့ၤ စ့တအိၣ်ဂ့ၤဂ့ၤ ပတပျံၤဘၣ်တၢ်မူးတၢ်ရၢ် တၢ်တဲခါလၢပတဲဘျီမ့ၢ်ဧါ ပတပျံၤဘၣ်. ပလဲၤဘူၣ်ပ့း အဃိန့ၣ် ပထံရူၢ်ကီၢ်သဲး ပပှၤကညီအတၢ်မုာ်တၢ်ခုၣ်န့ၣ် ကျဲဝဲန့ၣ် ဟဲတ့ၢ်တၢ်သးကျဲတဘိန့ၣ် ပတဲပကလဲၤက့ၤဒီး ဆူညါတကဲး တၢ်ဘၣ်ထွဲတဆီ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 နီၤ ဘိကၠီနံၤမ့ၢ်ဂ့ၤ မ် နစါအီၤမ့ၢ်ဂ့ၤ နပိာ်ဘံၣ်မ့ၢ်ဂ့ၤ နဖုမူတူစ့ဖိမ့ၢ်ဂ့ၤ ကွဲၤထူဝ့မ့ၢ်ဂ့ၤ အိၣ်သကိးတၢ်ဖဲဘၣ်န့ၣ် ခဲလၢာ်လီၤပှၤသ့ၣ်တဖၣ်န့ၣ်. အဃိန့ၣ် တမ့ၢ်ပှၤလၢအကသူၣ်ထီၣ် ထံရူၢ်ကီၢ်သဲးလၢအဘျ့ဆှီလၢတၢ်မုာ်တၢ်ခုၣ် လၢတၢ်မ့ၢ်တၢ်တီတမ့ၢ်ဘၣ်. ပှၤသ့ၣ်တဖၣ်န့ၣ် အဲၣ်ဒိးမၤလီၤပှီၢ်က့ၤဝဲ အဃိန့ၣ် အကဘျးခဲလၢာ်လီၤ. သုမ့ၢ်နာ်က့ၤပၢ်န့ၣ် အဘျးခဲလၢာ်လီၤ. တုၤလၢအကတၢၢ်န့ၣ် ကဘၣ်ဘျးဝဲခဲလၢာ်လီၤ. လီၤတံၢ်လီၤ ယတဲသုတၢ်န့ၣ် ဝံၤကဒိးန့ၣ် တမံၤဂ့ၤတမံၤဂ့ၤ, တမျိုးဂ့ၤတမျိုးဂ့ၤ, ထံရူၢ်ကီၢ်သဲးအံၤ ပှၤအါဂၤတဲဝဲလီၤ. လၢအဘျီဝဲအံၤန့ၣ် မ့ၢ်တၢ်လၢအဂ့ၤကတၢၢ်လီၤ. လၢပကမၤန့ၢ်က့ၤပထံရူၢ်ကီၢ်သဲးန့ၣ် ဘၣ်ဆၣ်န့ၣ် မ့ၢ်ပှၤမၤ မ့ၢ်ပှၤတမၤဘၣ်န့ၣ် ဆိကမိၣ်အီၤ ပှၤလၢနီၤဖးပဲာ်ဖးတၢ်သ့ၣ်တဖၣ်န့ၣ် ပှၤလၢအကမၤတၢ်သ့ၣ်တဖၣ်ညါက့ၤ ဆိကမိၣ်ဒီး ကဘၣ်မၤကျဲဒ်လဲၣ်န့ၣ် မ့ၢ်သုမၤဘၣ် မ့ၢ်သုမၤဘၣ် ပှၤလၢအမၤတၢ်သ့ၣ်တဖၣ်န့ၣ် ကဘၣ်ပာ်ဖျါထီၣ်လီၤ. တၢ်မၤန့ၣ် ကျဲကလဲၣ်ကလဲၣ်န့ၣ် ကဘၣ်မၤပာ်ဖျါထီၣ်ဝဲ. ပှၤလၢထံၣ်တၢ်မ့ၢ်တၢ်တီဒီး ပှၤကဘၣ်လူၤထွဲလီၤ. နမ့ၢ်ဆၢလၢတၢ်မ့ၢ်တၢ်တီန့ၣ်န့ၣ် နလဲၤအီၤပှၤလူၤထွဲနၤလီၤ. အဝဲန့ၣ်မ့ၢ်တၢ်ဂ့ၢ်ခီၣ်ထံးလီၤ. အအံၤတဂၤဂၤတဲလဲလဲဒီး ထံဂၤဂၤတဲလဲလဲ, မၤအီၤတမၤနီတဂၤဒီး မၤအီၤမၤတကပၤဒါဒီးလဲၤ, ဒကဒက, လဲၤလၢကနံၣ်ကနံၣ်ကနံၣ်လဲၤလဲၤဒီး တလဲၤလိၤလိၤတီတီနီတဂၤဒီး တၢ်လၢကြၢးဘၣ်ပာ်ဖျါထီၣ်ဒီးတပာ်ဖျါထီၣ်ဘၣ်, တၢ်လၢကြၢးဘၣ်မၤဒီးတဘၣ်မၤဘၣ်. ပှၤလၢအကမၤတၢ်သ့ၣ်တဖၣ်န့ၣ်ညါက့ၤနီၤ ဘၣ်မၤလံတၢ်ဆၢကတီၢ်ခဲခါခဲအံၤ, ဘၣ်မၤအီၤတၢ်လၢလိၤလိၤတီတီလီၤ. တမၤဒီး တမၤနီတဂၤဒီး မၤလၢအဘျီၣ်ဟီ, ကိးဂၤဒဲးမၤတၢ်လၢအဘျီၣ်လီၤ. ခဲအံၤ ယထံၣ်ကိးဂၤဒဲးလီၤ. အတၢ်ကမၣ်မ့ၢ်အိၣ်ထီၣ်ဒီး ပာ်ဖျါက့ၤဝဲတဘူၣ်နီၤ အၢၣ်လီၤတူၢ်လိာ်က့ၤဝဲတသ့နီတဂၤဂၤလၢၤဘၣ်. မ့ၢ်မၤတၢ်အဲၣ်ဒိးဝဲလၢအမၤတၢ်န့ၣ် အဖျါတၢ်ဂ့ၤခဲလၢာ်လီၤ. တၢ်တဂ့ၤဘၣ်န့ၣ် အိၣ်ခူသူၣ်တသ့ဘၣ်. ပကဘၣ်သ့ၣ်ညါအီၤ, ဖျါထီၣ်ဘၣ်ဂီၢ်မးသ့ၣ်ညါ, ဂ့ၤလီၤဂ့ၤလီၤကၢ်. ဖီဒိၣ်မနုၤသ့ၣ်တဖၣ်န့ၣ် အဘၣ်စ့ခဲလၢာ်လီၤ. နတၢ်ဒိၣ်မူအဘၣ်န့ၣ် တၢ်ဒိၣ်မူပာ်ဖျါထီၣ်တၢ်ကစီၣ်တဘ့ၣ်က့မး သုထံၣ်ဧါမ့ၢ်ဧါ. လၢအခိၣ်တိပာ်ဖျါဝဲအတၢ်န့ၣ်သ့ၣ်တဖၣ်န့ၣ်, လၢ 2018, 19, 20 အပာ်ဖျါထီၣ်ကွၢ်မး တၢ်ဒိၣ်မူတၢ်ဂ့ၢ်သ့ၣ်တဖၣ်ညါ တပာ်ဖျါထီၣ်ဝဲဒီး တုၤလၢအခဲအံၤမးပာ်ဖျါထီၣ်က့ၤဝဲ, တၢ်သ့ၣ်တဖၣ်န့ၣ် သုစိာ်သးဝဲ, ပှၤနီၤဖးပဲာ်ဖးတၢ်သ့ၣ်တဖၣ်န့ၣ် သုဆိကမိၣ်ဝဲ တၢ်ဒိၣ်မူညါလီၤတဲာ်သး မ့ၢ်ပှၤတဂၤလၢအဆီၣ်လီၤ အသမုၣ်သကိးလၢတၢ်အၢတၢ်သီ ခဲလၢာ်ခဲဆ့လီၤ. တမ့ၢ်လၢပှၤလၢအမၤဂ့ၤတၢ်ဘၣ်. ဖဲဆၢကတီၢ်ခဲခါဖဲဘၣ်န့ၣ်န့ၣ် တၢ်ဟဲကဲထီၣ်သးအခါန့ၣ် တၢ်ဒိၣ်မူမ့ၢ်ဟူးထီၣ်တဲတၢ်ဒ်သိးတၢ်ကတိၤသ့ၣ်တဖၣ်အံၤ, နပိာ်ဆံၣ်သူညါကဟူးလီၤဝဲလၢကပိာ်ဆံၣ်သူညါကစၢ်လီၤဝဲက့ၤ နပိာ်ကၠီၤနံၤမတၤသ့ၣ်တဖၣ်န့ၣ် ကစၢ်ပိာ်ကၠီၤနံၤညါကြၢးလၢကဘၣ်တဲကူကတၢၢ်မံၤ တတဲတၢ်နီတမံၤဒီး ခဲလၢာ်ခဲလၢာ်ပှၤတဖၣ်န့ၣ် တဘၣ်နီတဂၤဂၤဘၣ်. အကတွဲဖဲးသးဒီး ပဖုဘီကၠီၣ်ဟဲက့လီၤ. ဖုဘီကၠီၣ်ဟဲညါတဲကွၢ်မး တဂ့ၤဘၣ် က့ညါလီၤကွၢ်မး ပျၢ်လီၤကွၢ်လၢလဲၤပူၤ ပိာ်ဆံၣ်သူတၢ်န့ၣ်တဘၣ်လၢၤဘၣ်. ထုးက့ၤပသး တတဲဝဲက့ဘၣ်. ဟးလူၤမၤဝဲတကျါဒၣ်အီၤ သုဆိကမိၣ်ဝဲတၢ်တဖၣ်န့ၣ်, ဖုပုၢ်သုးက့ဃုတၢ်တၢ်ကစဲးကၠီၤလီၤတစဲးတစဲး, တမ့ၢ်တၢ်မူးတၢ်ရၢ်ဘၣ် ဝဲပတၢ်အံၤမ့ၢ်ဧါ, ပှၤကျဲၤတၢ်မူးတၢ်ရၢ်တဖၣ်န့ၣ် အဃိန့ၣ် ပတဲပၠးသ့ၣ်ဝဲ မ့ၢ်ဧါ, ပှၤလၢနီၤဖးပဲာ်ဖးတၢ်တဖၣ်န့ၣ် ဝဲပတဲလီၤတၢ်လၢကလံၤကျါ တၢ်ဝဲန့ၣ် ပကဘၣ်သိသးအီၤမ့ၢ်မူးမ့ၢ်နီၢ်, ပဝဲပှၤကညီဖိခဲအံၤန့ၣ် ပကမၤနၢၤတၢ်ခဲအံၤန့ၣ် တဂၤဂၤပသီၣ်ထီၣ် ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ, ပှၤကညီန့ၣ် ကအိၣ်ဒီးအထံကီၢ်, မ့ၢ်ဧါ, ပှၤကညီကအိၣ်ဒီးအထံကီၢ်, ပှၤကညီအထံကီၢ်န့ၣ် ကအိၣ်ဝဲလၢအကတၢၢ်လီၤ. သုကွၢ်ဆိကမိၣ်ကွၢ်ဒီးပှၤအံၣ်စရ့လးဖိ 12 ဒူၣ်န့ၣ်, သုဆိကမိၣ်ကွၢ်, တဆီဆီသုဖးလၢလံာ်ပူၤန့ၣ် သုတသိၣ်တြီၤက့ၤကွၢ်အီၤဖုတဲ, ပှၤကိးဂၤဒဲးသုဆိကမိၣ်ကွၢ် အံၤသုတဆိကမိၣ်တၢ်ယါန့ၣ်ဒီး ပှၤပၢတၢ်ပြးတၢ်ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ်, တဂၤဂၤမၤဖဲသး ခံဂၤဂၤမၤဖဲသး, အိၣ်ထဲကစံၣ်ညီၣ်တၢ်လီၤ. စံၣ်ညီၣ်တၢ်တဖၣ်လၢတကြၢးစံၣ်ညီၣ်ဘၣ်န့ၣ် ကစံၣ်ညီၣ်ဝဲ, တၢ်လၢအကြၢးစံၣ်ညီၣ်ဆိဝဲသ့ၣ်တဖၣ်ဒီးတမၤဝဲဘၣ်. ကြၢးလၢမၤဝဲ, ဘၣ်မၤဝဲဘၣ်တမၤဝဲဘၣ်, ဘၣ်အါထီၣ်ဝဲဂီၢ် ကွၢ်ခဲအဒုးတၢ်ယၤတၢ်, ထံဖိကီၢ်ဖိကမျၢၢ်ခဲလၢာ်, သုဆိကမိၣ်တၢ်ဒုးတၢ်ယၤခဲအဘၣ်, သုဒုးမ့ၢ်အီၤလဲၣ်န့ၣ်, တဘၣ်ဘၣ်. မ့ၢ်လၢသုဒုးတဘၣ်ဘၣ်အဃိန့ၣ် တၢ်ဟဲအိၣ်ထီၣ်ဝဲသးဒ်အံၤ, ထံဆၢကီၢ်ဆၢ, မိၤဆ့ၣ်သူဘၣ်မၤဝဲဒၣ်ဒ်အံၤ, မိၤဆ့ၣ်သူအီၤမုၣ်ကီၤလံၢ်ဒီး, န့ၢ်ဝဲလၢအဂံၢ်ဘါန့ၣ် အခါဘၣ်ဒီးက့ၤဝဲလၢမုၣ်ကီၤလံၢ်လဲန့ၣ်, ကျဲလီၤယၤမ့ၢ်ဧါ, ဝဲန့ၣ် ပကဘၣ်သ့ၣ်ညါအီၤ, ပကဘၣ်ထံၣ်ဒိန့ၢ်ဂီၢ်တၢ်သ့ၣ်တဖၣ် ကကဲထီၣ်တၢ်ဒိတၢ်တဲာ်လၢပဂီၢ်အဂီၢ် ပှၤလၢကဆဲးမၤက့ၤတၢ်ခါဆူညါလၢအိၣ်ဆၢထၢၣ် လၢယၤယကမၤတၢ်လၢယပှၤကလုာ်အဂီၢ်, လၢထံကီၢ်အဂီၢ်, လၢကလုာ်ဒူၣ်တဒူၣ်ဒီးတဒူၣ်အဂီၢ် ကလုာ်ဒူၣ်ခဲလၢာ်ကထံၣ်ဒီးကသ့ၣ်ညါဒီးကကွၢ်လိက့ၤအဂီၢ်န့ၣ် ပကဲထီၣ်ပကသူၣ်လီၤသး ပကကဲထီၣ်ခိၣ်နၢ်အၢ ပကဘၣ်အိၣ်ဆၢထၢၣ်အဂ့ၤန့ၣ် ကဲထီၣ်တၢ်ကွၢ်လိလၢပဂီၢ် တၢ်တခါလၢပကဘၣ်ဆၢတဲာ်အီၤန့ၣ် ပကဘၣ်ဆၢတဲာ်အီၤလီၤ. ပတဘၣ်လံၣ်ဘၣ်လီတၢ်ဘၣ်. အဃိန့ၣ် ယတဲသုလၢ 2018 န့ၣ်, တၢ်ခဲလၢာ်ခဲလၢာ် စ့ဝဲခဲလၢာ်, ခိၣ်နၢ်လၢတဘၣ်ဝဲန့ၣ် စ့ဝဲခဲလၢာ်, ယပာ်ဖျါန့ၢ်သုလီၤ. လၢအမဲရကၤအံၤ ခိၣ်နၢ်အိၣ်တဂၤခံဂၤလၢအထံၣ်လိာ်သးတယၤန့ၣ် ယသံကွၢ်တၢ်န့ၣ် ယတဲပျးသု ထံလီၢ်ကီၢ်ပူၤန့ၣ် နီၢ်တယၢ်အိၣ်ခံဘ့ၣ်သၢဘ့ၣ်န့ၣ်တသ့ဘၣ် တဲဝဲသုတၢ်န့ၣ် နီၢ်တယၢ်အါမး တဲဝဲဒၣ်မ့ၢ်ဧါ. ပှၤတဂၤ တဒူၣ်ဃီတထၢဃီလၢမၤသကိးတၢ်န့ၣ်သုန့ၣ် တုၤလၢခံကတၢၢ်မၤသကိးတၢ်တဒုၣ်ဒါန့ၣ် သုပှၤသ့ၣ်တဖၣ်သုမ့ၢ်တမၤသံဝံၤအီၤဘၣ်န့ၣ် သုမၤနၢၤတၢ်တသ့ဘၣ်န့ၣ် ယတဲပျးသုမးမးလီၤ တၢ်ကစီၣ်တဘ့ၣ်န့ၣ် အဃိန့ၣ်မၤသးယါလီၤအံၤ. အဃိန့ၣ်သုတၢ်န့ၣ် အလဲၤဝဲသးယါန့ၣ် တဆီတဆီန့ၣ်ဧါ. ပကတဲဖုကွဲၤထူအါ ဖုမူတူစ့ဖိဒီး သုတစ့ဘၣ် အပြဿနာအိၣ်, ဗိုလ်ချုပ်နံၤပြဿနာအိၣ် သုစ့အီၤတဘူၣ်ဘၣ်, ဗိုလ်ချစ်သူပြဿနာအိၣ် သုစ့အီၤတဘူၣ်ဘၣ်, သုဒုးလဲၤအီၤလဲၣ်ကဲလဲၣ်ကဲယါန့ၣ်, သုအိၣ်သုကအဲၣ်ဒိးသူၣ်လီၤတၢ်မုာ်တၢ်ခုၣ်က့ၤ, မၤလီၤဆီလိာ်သးဂၤဒူၣ်ဂၤဒူၣ်ယါ တလဲၤကျဲလၢအလိၤနီတဂၤဂၤဒီး လၢတၢ်ဒုးတၢ်ယၤကစီၣ် လၢတၢ်ဒုးတၢ်ယၤတၢ်မ့ၢ်တၢ်တီကျဲ သုတလဲၤနီတဂၤဂၤဒီး အိၣ်ဝဲထဲတဲကြီတၢ်တဂၤဂၤ လဲၤလဲၤတဂၤဂၤလဲၤလဲၤ, အဃိန့ၣ်ထံဖိကီၢ်ဖိကမျၢၢ်ယၤဂံၢ်ဘါတကၢ်လီၤယၤ သုဆိကမိၣ်ဝဲ သုဆိကမိၣ်ဝဲ ကၠီၤမိၤၡ့ဝဲဆှၢပှၤအံၣ်စရ့လးဖိန့ၣ် ဒ်သိးယွၤတဲအီၤ ဒ်သိးယွၤမၢလီၤမၤဝဲလီၤ တလဲၤကပာ်ဝဲဘၣ်. ပှၤအံၣ်စရ့လးဖိဒိကနၣ်လၢညါ ပှၤအံၣ်စရ့လးဖိနာ်က့ၢ်အိၣ်အါက့နီၤ, လိၣ်ကတုၤလၢကီၢ်တၢ်စံးပာ်န့ၣ် တဘျီဝံၤဘျီ တဘျီဝံၤဘျီ, တုၤဒၣ်လဲာ်လၢကၠီၤမိၤၡ့ညါက့ ဘၣ်ကီဘၣ်ခဲတူၢ်ဘၣ်တၢ်နးတၢ်ဖှီၣ် မျိုးမျိုးကလုာ်ကလုာ်လၢပှၤကမျၢၢ်ကျါန့ၣ်နီၤ, သုဆိကမိၣ်ဝဲမး သုဝဲအပတီၢ်ထဲန့ၣ်မးတအိၣ်ဘၣ် သုကတူၢ်လီၤသုသးဘၣ်န့ၣ်ညါ. သုသ့ၣ်တဖၣ်ကယဲၢ်သုမၤ သုမ့ၢ်ပှၤလၢအမၢကစၢ်ယ့ၣ်ၡူးခရံာ် သုမ့ၢ်ပှၤလၢအတမၢကစၢ်ယွၤခဲလၢာ်လီၤ. အမ့ၢ်ဧါ, ပှၤဒုးထံဒုးကီၢ်သ့ၣ်တဖၣ်အံၤန့ၣ် အိၣ်ဒီဒူၣ် ဝဲသံကွၢ်ကွၢ်ဝဲမး ပတၢ်ကမၣ်မတၤလဲၣ်, သံကွၢ်ကွၢ်မး ပမၤကမၣ်မတၤလဲၣ်, ပကစ့ပၠးသုသၢ. တနီၤနီၤဟးတဲကျိတၢ်လီၤ. တၢ်ခဲလၢာ်တဲဝဲ နတၢ်လၢနတၢ်ကမၣ် နတၢ်ဂ့ၢ်တၢ်န့ၣ် တဲဖျါခဲလၢာ်တသ့ဘၣ် တဲဝဲ တနီၤနီၤဟးတဲဝဲ, ပှဲၤပူၤဘၣ်တၢ်သ့ၣ်တဖၣ်န့ၣ် တပှဲၤပူၤနီတစဲးဘၣ် တၢ်ဂ့ၢ်သ့ၣ်တဖၣ်န့ၣ်. နတၢ်ကမၣ်န့ၣ် တဲရ့ပှၤအါဂၤတၢ်ကမၣ်အံၤ မ့ၢ်ထံၣ်န့ၣ် နမၤတဲလီၤ. နတဲဒ်ပှၤမ့ၢ် နတဲဒ်နတဲလံ ပှၤမ့ၢ်တကနၣ်ဃုာ်နၤဒီး နမၤတဘၣ်ဘၣ်. အိၣ်ဒံးဒီးမ့ၢ်ဧါ. တၢ်ဆၢကတီၢ်ကတမ့ၢ်လၢကၠီၤမိၤၡ့စိၤဒီး နကဘၣ်ဟံးန့ၢ်ခဲလၢာ်တမ့ၢ်တက့ၢ်ဘၣ်. မ့မ့ၢ်လၢကၠီၤမိၤၡ့စိၤန့ၣ် အလဲၤတဘိကျဲယဲ စိၤခဲညါလဲၤတမျိုးယဲ. ပကဘၣ်သ့ၣ်ညါ ပကဘၣ်နၢ်ပၢၢ်အီၤမး တၢ်သ့ၣ်တဖၣ်န့ၣ်. မ့ၢ်မီၤဆံၣ်သူးဒုးဘၣ်တၢ်ကီတၢ်ခဲ, မ်ဘၣ်တၢ်ကီတၢ်ခဲညါတကြၢးလၢပဘၣ်သးကညီၤတမ့ၢ်ဘၣ်, ပမ့ၢ်ပှၤကညီဖိဒ်သိးသိးတမ့ၢ်ဘၣ်. ပှၤပဲာ်ထံနီၤဖးတၢ်န့ၣ်အိၣ်လီၤ, ပမ့ၢ်ပှၤကညီဒ်သိး တမ့ၢ်ပှၤကညီဒ်သိးသိးဘၣ်. ပမ့မ့ၢ်ပှၤကညီဒ်သိးသိး ပတမၤတၢ်ကါန့ၣ်ဘၣ်. ပတမ့ၢ်ယွၤဖိယွၤလံၤဘၣ်, ပကဘၣ်သ့ၣ်ညါအီၤ. ပမ့မ့ၢ်ယွၤဖိယွၤလံၤန့ၣ် ပှၤမ့ၢ်တဲပှၤန့ၣ် ပကဘၣ်သ့ၣ်ညါလီၤ. ပှၤတဲပှၤ ပှၤသိၣ်ပှၤ ပှၤဘှီပှၤ ပဝဲထဲယၤမး ယတဲထီၣ်ရီလီၤ မီၤဆံၣ်သူးန့ၣ်မ့ၢ်ဧါ. ပတဲဒ်သိးအဝဲသူတလဲၤတၢ်လၢရ့, ကကွၢ်ကဒါတၢ်လၢလီၢ်ခံ ပတဲညါလၢ 2020 ဂီၤခါန့ၣ်, ပတဲယ့ၣ်လၢအအၢသီလၢအဂ့ၤအီၤလၢ ပတဲတဲကွၢ်တမံၤဂ့ၤတမံၤဂ့ၤ အဝဲတကနၣ်တၢ်နီတမံၤမံၤဧါ, ကျဲတဘိလၢအဝဲကလဲၤန့ၣ်လဲၤဝဲလီၤ. အဃိန့ၣ်ကကဲထီၣ်နၤနၤယၤယၤ မတၤလဲၣ် တကဲထီၣ်တၢ်နီတမံၤမံၤဘၣ်. အမ့ၢ်ဧါ ယတဲသုန့ၣ် ကနၣ်မ့ၢ်ထံ, ဝံၤဒီးခဲယတဲသု တၢ်ဒုးတၢ်ယၤ ပဒုးတၢ်ယၤတၢ်ခဲအံၤန့ၣ် အတဘၣ်ဒီး ပတဲသုလီၤတဘၣ်ဘၣ်. တနာ်ဝဲဘၣ် ယတကူၣ်သ့ၣ်န့ၣ်မ့ၢ်ဧါ. တၢ်ဒုးဒီးနကဒုးအီၤခံမျိုးသၢမျိုးလီၤ. သုတၢ်ဒုးဆၢကတီၢ်ခဲအံၤ ပုၢ်သ့ၣ်ဝဲၢ်သ့ၣ်ထံဖိကီၢ်ဖိကမျၢၢ်ခဲလၢာ် ပှၤဒုးတၢ်တမ့ၢ်တမျိုး ပှၤဒုးတၢ်အံၤအိၣ်ခံမျိုးသၢမျိုးညါ တမ့ၢ်တၢ်ဒုးလၢအကဆှီဘၣ်မး ပအဲၣ်ဒိးတဲသု. တၢ်ဒုးလၢအကဆှီဧါ တၢ်ဒုးလၢတဂ့ၤဘၣ် သုကွၢ်လီၤဖဲကၠီၤမိၤၡ့န့ၣ် ယတဲသုန့ၣ်, ဖဲမိၤၡ့ဆၢဒိၣ် 5 န့ၣ်, မိၤၡ့ 5 မိၤၡ့ပူၤန့ၣ်, တမ့ၢ်လၢ 1 မိၤၡ့ 2 မိၤၡ့ 3 မိၤၡ့ အလၢ 5 မိၤၡ့ပူၤန့ၣ် တၢ်ဒုးလၢအတီန့ၣ် သုကွၢ်လီၤကွၢ်, အအိၣ်ဖဲဘၣ်န့ၣ်လီၤ. တအိၣ်အါကဘျံးဘၣ်. ပကတဲသုကျါကျါဒီး ပတဲတဘၣ်ယံၤဘၣ် ပဝဲတမ့ၢ်ပှၤဝဲကၠီၤဒုယ့ၢ်ဘၣ်. အဝဲဒုးပနီၤဖးဘၣ် မ့မ့ၢ်တၢ်ဂ့ၤဒီးတၢ်အၢဒုး ဝဲပတဲသုဒီး ကယဲၢ်ကယဲၢ်တၢ်အၢတၢ်သီပမၤဘၣ်ခဲလၢာ်လီၤ. မ့ၢ်ပမၤပိၢ်စၢ်ယါလဲၣ်န့ၣ် တၢ်ဂ့ၢ်တၢ်ကျိၤကဘၣ်အိၣ်ဝဲလီၤ. သုဝဲသုပာ်လီၤသး သုဆှီသုဆှံသုဂ့ၤသုဝါလဲလဲ သုမၤတၢ်တဘၣ်ပူၤဘၣ်ကျဲ တပိာ်ကျဲမုၢ် တပိာ်ကျဲပူၤကျဲကတ့ၤနီတကၠိၣ်ဒီး ကဘၣ်ဝဲလဲၣ်သုတၢ်ဝဲန့ၣ် တူၢ်လိာ်တသ့နီတကဲးဘၣ်. မ့ၢ်ဧါ, တုၤလၢပကဲထီၣ်ပှၤကညီ တုၤလၢပကဲထီၣ်ခိၣ်ကနၢ် ကဲထီၣ်နၢ်လံၤ ပဖိပလံၤကဘၣ်အိၣ်ဝဲသၢ, ပတၢ်ဖံးတၢ်မၤအကျိၤကွၢ် ကဘၣ်တၢ်ပာ်ဂံၢ်ပာ်ဘါအီၤကဘၣ်အိၣ်ဝဲသၢ, ပှၤပာ်ဂံၢ်ပာ်ဘါနၤလံ နတလဲၤတၢ်ဒ်သိး ပှၤပာ်ဂံၢ်ပာ်ဘါနၤအကျဲကပိာ်ဒုး နတၢ်မၤန့ၣ် အကလဲၤထီၣ်လဲၤထီဝဲဒ်လဲၣ်. နအိၣ်ဝဲဒီးနတၢ်ကိၢ်တၢ်ဂီၤန့ၣ် မ့ၢ်ဧါ, လဲၤအီၤသၢဒ်သိးပှၤပာ်ဂံၢ်ပာ်ဘါနၤအကျဲန့ၣ်, နဖိနလံၤဒုး နမၤလၢာ်ဧါ, တမဲာ်ဒီးဟီၣ်, နပှၤသုးဖိန့ၣ် ကအါန့ၢ်မဲာ်အိၣ်ဝဲဟီၣ်ခိၣ်ချၢန့ၣ်ဒံး, မ့ၢ်ဧါ, လံာ်စီဆှံပူၤတၢ်ပာ်ဖျါအိၣ်ဒီးဝဲ ပဖးတၢ်ဘၣ်တလၢာ်ယါ, ပဖးဘၣ်ညါ ပဖးဘၣ်ဝံၤဘျီ ပဖးမ့ၢ်တိၢ်တီၤလီၤဒီး ပဆိကမိၣ်လီၤ ပတိၢ်န့ၢ်စဲးဝဲ ပကတိၢ်လၢတိၢ်ကၠီ ပတိၢ်န့ၢ်ဧါ, သုကဘၣ်သ့ၣ်ညါဝဲသၢတၢ်သ့ၣ်တဖၣ်န့ၣ်, အဃိန့ၣ်နီၤဖးအီၤမ့ၢ်လီၤတံၢ်လီၤဆဲး တၢ်ဒုးဆၢကတီၢ်ခဲကါခဲအံၤန့ၣ် ဒီးမ့ၢ်အီၤလဲၣ်န့ၣ် တဲဝဲ မ့ၢ်အီၤလဲၣ်ဒီး ပိာ်ဆံၣ်သူန့ၣ် ပှၤခံဂၤန့ၣ် အတဘၣ်ဃးလိာ်သးတၢ်နီတမံၤမံၤဘၣ်. တမ့ၢ်လၢအမၤသကိးတၢ်ဘၣ်. တမ့ၢ်လၢအသူၣ်အိၣ်သးအိၣ်လိာ်သး ဟဲလီၤလၢ တၢ်ပူၤစုဃီတမ့ၢ်ဘၣ် ပှၤတဖၣ်န့ၣ် ပှၤသ့ၣ်တဖၣ်န့ၣ်မ့ၢ်ဒၣ်တၢ်ပှၤအၢပှၤသီ ဒ်သိးသိးလီၤ. ပှၤအၢပှၤသီညါ သုဆိကမိၣ်အိၣ်ပှဲၤကလုာ်လဲၣ်, သုဆိကမိၣ်အိၣ်တကလုာ် အိၣ်ကလုာ်အါမး. ပှၤအၢပှၤသီကဒ်သိးသိးညါ ကူၣ်လိာ်သးမၤလိာ်သးလၢအအၢသီလီၤ ဃုတဲ, အကွဲးမ့ၢ်အိၣ်တဂၤဒီးဆှုလိာ်သးလီၤ ပှၤအၢပှၤသီလီၤ. အမ့ၢ်အတဲသုန့ၣ် တၢ်သ့ၣ်တဖၣ်ညါ ပကဘၣ်သ့ၣ်ညါအီၤက့ၤ လဲၤကွၢ်မး, ဒ်သိးထံရူၢ်ကီၢ်သဲးအကျဲန့ၣ် သုလဲၤကွၢ်မး, မ့ၢ်တန့ၢ်ဘၣ်တဂၤဂၤ, တဲဖဲသုတဲသ့န့ၣ်, ယတဲသု သုမ့ၢ်မိၣ်သးကိးယၤလၢထွံၣ်ဒီးကိး, ကိးလၢကျီၢ်ဒီးကိး, ကိးလၢပနၢ်ဒီး မ့ၢ်မိၣ်သးကိးကိးမ့ၢ်ဧါ, သုလဲၤကွၢ်ဒ်သိးထံရူၢ်ကီၢ်သဲးအကျဲန့ၣ်, သုပှၤကမျၢၢ်သုထံဖိကီၢ်ဖိမ့ၢ်တဆီၣ်ထွဲသုဘၣ်န့ၣ်တဲ, သုပှၤကမျၢၢ်သုထံဖိကီၢ်ဖိမ့ၢ်တဟ့ၣ်ဂံၢ်ဘါဘၣ်သုဘၣ်န့ၣ်တဲ, သုသုးမုၢ်သံၣ်ဘိမ့ၢ်တအိၣ်အါအါဂီၢ်ဂီၢ်ဘၣ်န့ၣ်တဲ, သုသုးမုၢ်သံၣ်ဘိသုမၤတလၢဘၣ် သုမ့ၢ်ဆၢထၢၣ်လၢတၢ်မ့ၢ်တၢ်တီန့ၣ်, ဒ်ယံာ်ဒီးဒ်အါထီၣ်လီၤ. ဘၣ်ဆၣ်တၢ်ဂ့ၤဒီးတၢ်အၢန့ၣ် သုကဘၣ်ပာ်ဖျါအီၤ သုကဘၣ်ဆၢထၢၣ်တဲအီၤဒူဒူ, သုတဘၣ်မၤ သုသုဘၢဘၢ သုသုဘၢတဲဘူးက့ တဘူးက့ တဲဘူးက့ တဘူးက့ တသ့ဘၣ်တၢ်ဒ်န့ၣ်သ့ၣ်တဖၣ်န့ၣ်, မၤသးဒီးပှၤအဲၣ်ဘၢတၢ်အိၣ်တကလုာ်မး ဖျါဖျါတဖျါဖျါဧၢ ကဟဲတဂ့ၤဘၣ်တၢ်သ့ၣ်တဖၣ်န့ၣ် အအံၤပှၤဟူးထီၣ်ဂဲၤထီၣ် တၢ်ကထုးတထီထီၣ် တဘၢဘၢအံၤနီၤ ပကဘၣ်သ့ၣ်ညါ ပှၤလၢဟူးထီၣ်တၢ်သ့ၣ်တဖၣ် လဲၤလီၤသၢ ဖုတဲလဲၤလီၤသၢ. တၢ်ဃူတၢ်ဖိးန့ၣ် ပကဘၣ်ဃူဖိးအီၤလၢအလီၢ်, ပကဘၣ်သ့ၣ်ညါ, ပကဘၣ်သ့ၣ်ညါတၢ်မ့ၢ်တၢ်တီ တၢ်ဃူတၢ်ဖိးအကျဲညါက့ၤ မံၤထီၣ်ပှၤကညီ ပကအိၣ်ဃူဒီးကဝီၤဒဲး ပအိၣ်ဃူဒီးတသ့ဘၣ်. ယတဲသုဒီးပှၤကညီန့ၣ် အိၣ်ခံကလုာ်လီၤ ဟီၣ်ခိၣ်တဘ့ၣ်ဖီခိၣ်အံၤ, ယွၤပာ်လီၤဝဲဒၣ်န့ၣ် အမူၤတံၤလီၤ. ပှၤဂ့ၤဒီးပှၤအၢလီၤ. အနီၣ်ဝ့ၤခံန့ၣ် အမ့ၢ်တၢ်လီၤတံၢ်လီၤ. တၢ်လၢပဝံသးစူၤအီၤသ့ဧါ, တၢ်လၢပတဝံသးစူၤအီၤတသ့ဘၣ်န့ၣ် ပကဘၣ်နီၤဖးအီၤ. မ့ၢ်အီၤလဲၤဒီးမ့ၢ်ပှၤအၢပှၤသီလီၤ. ပိာ်စံၣ်သူအီၤဒီးမ့ၢ်ပှၤအၢပှၤသီလီၤ. အဝဲန့ၣ် ပကဘၣ်နီၤဖးအီၤမး လၢအမံၤ အဝဲန့ၣ် ပကကိးလၢအမံၤလီၤ. မ့မ့ၢ်ပှၤကညီဒီးပှၤကညီဒ်သိးသိးလီၤ. အဃိန့ၣ် ပကဘၣ်သ့ၣ်ညါအီၤ. အဝဲမၤတၢ်အၢတၢ်သီဒီး နကဘၣ်ဝ့ၢ်ဖးအီၤလီၤ. နတဘၣ်သူအီၤလၢၤဘၣ်လီၤ. ပှၤသ့ၣ်တဖၣ်န့ၣ် နကဘၣ်မၤဖျိးဝံၤအီၤဒီး နကဘၣ်မၤဖျိးဝံၤအီၤလီၤ. မ့ၢ်ယါ ဘိကၠီနံဂ့ၤဂ့ၤ, မ့ၢ်ယါ ဖုမူတူမ့ၢ်ဂ့ၤ, ပှၤတဂၤဂ့ၤတဂၤဂ့ၤ, ပှၤလၢပှၤကမျၢၢ်တဲအီၤ ပှၤတဲလၢအပူၤကွံာ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် သုကဘၣ်သ့ၣ်ညါအီၤရှဲရှဲဖိလီၤ တၢ်သ့ၣ်တဖၣ်န့ၣ်. ကနၣ်ဝဲမ့ၢ်ထံ တၢ်မ့ၢ်တပှၢ်ပှၢ်ဟီဒုးသုတဲတဘူၣ်ဘၣ်, တၢ်မ့ၢ်တပှၢ်ဘၣ်ဟီဒုးသုတဲဘူၣ်ဂ့ၤမး. ကွၢ်ကွၢ်လၢညါ တယံာ်တမီၢ် လၢအပူၤကွံာ် တၢ်လၢအပူၤကွံာ်နီၤ ယတဲ ဒ်သိးပှၤတဲဆါသုးခိၣ်ကျၢၢ်နဒါ မ် ဆှၢကလုာ်တီ ဆှၢကလုာ်တီလၢညါတဲဆါသုးခိၣ်ကျၢၢ်နီၤ မျိုးဖမျိုး နတဂၤမးတတဲ ခဲတၢ်လၢဖုနဒါဂီၢ်နီတဂၤဂၤဘၣ်. ဆိကမိၣ်ဝဲ တဲကြီတၢ်န့ၣ် ယဲယဟိးထီၣ်တဲ တဲဘူးလီၤဝဲတုၤလၢ ပထံၣ်ညါလီၤတၢ်ဂ့ၤဒီးတၢ်အၢန့ၣ် အညါအံၤပှၤတဲဒီးဖုနဒါအိၣ်ဒီးလီၤအံၤ နတဂၤမးတအဲၣ်ဒိးတၢ်ခိၣ် ဟးအဲၣ်ဒိးကြီတၢ်ခိၣ်လၢဃၣ်ဃၢၤလီၤ. တၢ်လၢကြၢးဘၣ်တဲန့ၣ်ဘၣ်တဲ အံၤယခ့ၣ်သုတၢ်ပိာ်မုၣ်ဒီးအဒိ ကိးလီၤမံၤလၢ လီၤအဲၣ်ဖီ, လီၤအဲၣ်ဖီအိၣ်ဒီးမး တဲဖုနဒါန့ၣ် နီၢ်ပှၤဆှၢန့ၢ်ယၤန့ၣ် ပှၤမ့ၢ်ဆှၢန့ၢ်ယၤ ပှၤကသ့ၣ်, ယကသ့ၣ်ညါန့ၣ် ပှၤသ့ၣ်ညါအိၣ်ဒီဒူၣ်လီၤနီၤ, တတဲဝဲနီတဂၤဂၤဘၣ်. တၢ်ဂ့ၢ်န့ၣ်ဟဲသးဒ်လဲၣ်ဒ်လဲၣ်န့ၣ် ယဲယတပျံၤဘၣ်လီၤ အဲၣ်ဖီညါက့ၤမ့ၢ်ဧါ, အတဲလီၤသးညါအိၣ်ဖဲလဲၣ်. မ့ၢ်မိၣ်သးတဲဖိဒီးယတဲသ့ အိၣ်ဒၣ်ဝဲ ဖဲလဲၣ်လၢကီၢ်ဖဲလဲၣ်တဘ့ၣ်လဲၣ်. နီၢ်တုၤလၢပတဲလီၤပတဲလီၤဝဲ, ပအုၣ်ပသးဘူးလီၤဝဲမ့ၢ်ဧါ. မ့ၢ်ဘၣ်ဖ့ၣ်စ့ ပကဖ့ၣ်စ့မ့ၢ်ဧါ. နၢ်ကုဖီခိၣ်အိၣ်ပာ်စၢၤပြဲးလီၤဝဲမ့ၢ်ဧါ. ဘၣ်ဃးလၢဟီၣ်ခိၣ်ကပ့ၤတၢ်ဂ့ၢ်ဟဲကဲသးဒ်လဲၣ် အပိၢ်စၢ်ဒ်လဲၣ်န့ၣ်, ပတဲသ့ပမၤသ့လီၤ ပမၤဘၣ်လီၤ. နတဂၤတၢ်ကမၣ်လဲၣ်မ့ၢ်ဖျါန့ၣ် လဲၤဒၣ်ဝဲလၢ တဘၣ်ဟးတဲလိာ်သးတၢ်လၢတၢ်တဂ့ၤတၢ်တဝါလၢကလံၤကျါသီၣ်ဂီၤကျါယါန့ၣ်, ပမ့မ့ၢ်ပှၤလၢကမၤဂ့ၤတၢ်န့ၣ် ပတဲလီၤအဲၣ်ဖီလီၤအံၤ, မ့မ့ၢ်ပှၤလၢအမၤဂ့ၤတၢ် ပတဘၣ်တဲတၢ်ယါန့ၣ်ဘၣ်. တၢ်တဲယါယါန့ၣ်မ့ၢ်မၤသးဒ်သိး နဟးဃုပှၤတၢ်ကမၣ်, နဟးဃု နီၤဖးပဲာ်ဖးတၢ်အိၣ်တခါခါမး တၢ်န့ၣ်ဟဲကဲထီၣ်သးလၢနသးပူၤန့ၣ်, မ့ၢ်ပှၤမၤတၢ်တဂ့ၤဘၣ်တၢ်သ့ၣ်တဖၣ်န့ၣ် အအိၣ်လၢအမဲရကၤကီၢ် အအိၣ်ဖဲလဲၣ် ဟဲသ့ၣ်ယိၣ်မ့ၢ် မၢလီၤသ့ၣ်မၢလီၤ, ထုးဝဲယၤကဘီယူၤလဲသ့ၣ် ယကလဲၤလၢအအိၣ် ယကလဲၤဖ့ၣ်စ့, ဒီးကီၢ်မနုၤဒုးတဘ့ၣ်လဲၣ်. ပှၤတဖၣ်န့ၣ်ဘၣ်ဒီးပှၤလုၢ်ဒိၣ်ပှ့ၤဒိၣ်လဲလဲမးဒီး တဲအမၤတၢ်တၢ်ဂ့ၤတၢ်ဟဲထံၣ်လိာ်သးဒီးပှၤသ့ၣ် ပကလဲၤဖ့ၣ်စ့, ပဖ့ၣ်စ့မ့ၢ်တသ့ဘၣ်န့ၣ်တဲ, ပြး ထံၣ်ဃီလီၤ. ယတၢ်သုမၤတၢ်တတုၤလီၤတတီၤလီၤဒီး အအံၤဒီးမီၤဆံၣ်သူးတၢ်ဂ့ၢ်ဒီးခွဲးဖျါ နတဲဖျါ ယတဲဖျါ ဂၤကဲဂၤကဲတဲ တနီၤထုးက့ၤတၢ်ပှၤပဲာ်ထံနီၤဖးတၢ်ဘၣ်န့ၣ် မ့ၢ်အံၤတဲတၢ်န့ၣ်